မ့ၢ်ပှၤအီသံးဧါ, နမ့မ့ၢ်ပှၤအီသံးန့ၣ် ဖၠးကွံာ်နဒၣ်လၢအစိအချ့, နမ့မ့ၢ်ပှၤအီသံးဖိန့ၣ် နအီသံးနမါအဲၣ်ဧါ, နအီသံးနမါမ့ၢ်တအဲၣ်ဘၣ်, ဝံသးစူၤဖၠးကွံာ် နဲလၢစိအချ့, လၢနဂီၢ်ကမ့ၢ်ဝဲတၢ်ဂ့ၤ ဘၣ်မနုၤယတဲနၤဒ်န့ၣ်လဲၣ်, ခီဖျိလၢတၢ်ဂ့ၤအိၣ်ဝဲ, ကွၢ်ဒီးနဲဒၣ် video file တခါအံၤ, ဒီးနကသ့ၣ်ညါဘၣ်န့ၣ် ကွၢ်ဒီးနဲဒၣ် video file တခါအံၤ ဒီးနကသ့ၣ်ညါဘၣ်န့ၣ်. ထံလၢဒီပုၢ်ဝဲၢ်, မ့ၢ်ထံၣ်န့ၣ် ဆိကမိၣ်ပဲာ်ထံနီၤဖး, မ့ၢ်ကြၢးဖၠးဒီးဖၠးနီၤ. ဘၣ်ဆၣ်သနာ်က့န့ၣ် ပှၤလၢယတဲန့ၣ် မ့ၢ်ပှၤလၢအပျံၤမး ဒ်သိးယၤသ့ၣ်တဖၣ်လီၤနီၤ. မ့တမ့ၢ်ပှၤလၢအတပျံၤမးဘၣ်န့ၣ် တၢ်ဂ့ၢ်ကီလိၣ်ဘၣ်. ဘၣ်ဆၣ်ယတဲဒ်န့ၣ်နာ်က့, ပှၤတဂၤတဂၤအတၢ်အိၣ်မူန့ၣ် တဒ်သိးလိာ်ဝဲအသးလၢတက့ၢ်. ခီဖျိလၢမါတနီၤနီၤန့ၣ် အဝဲမ့ၢ်အီသံးသနာ်က့, ဝၤနၢ်ပၢၢ်မါ မါနၢ်ပၢၢ်အဝၤအိၣ်စ့ၣ်. မ့မ့ၢ်မါတနီၤနီၤတခီ လၢဝၤအီသံးဃိဘၣ်တူၢ်ဘၣ်ခီၣ်, အဝၤအတၢ်မၤဒၢမၤလီၤအိၣ်ဝဲစ့ၢ်ကီး. ကွၢ်တဲတခါဒီး တဲလၢ video ဘၣ်ဃးဒီး video တခါဒီး က့ၤဆိကမိၣ်ကဒါက့ၤပှၤမါလၢအဝၤအီသံးအဲၣ်အိၣ်ဒီးကနီၤနီၤ, တဲကဒီးလၢအမါတနီၤနီၤဒီးဘၣ်တူၢ်ဘၣ်ခီၣ်ဒၣ်အိၣ်ဂီၢ်လီၤ. မါလၢအထူတံၢ်အဝၤဒီးအိၣ်ဂီၢ်လီၤ. အံၤ ကွၢ်အံၤတၢ်ခဲလၢာ်ဝဲယၤက့ၤတဘၣ်လဲၣ်. ကွၢ်ဖဲသုကမၤ ဟ့ၣ်ကူၣ်သုတဘၣ်လၢၤဘၣ်, ခံပူၤဘၣ်ခံပူၤတုၤန့ၣ်ကတဲယဲနၤ, တဲမးတဘၣ်လၢၤဘၣ်, ဟ့ၣ်ကူၣ်သုတဘၣ်လၢၤဘၣ်, နခံပူၤဘၣ်နခံပူၤတုၤန့ၣ်ဝံၤလီၤယၤ. Okay, တနံၤဝဲဒၣ်ဖၠးဖးအံၤလံ, ဖၠးဖးအံၤလံ. ထံၣ်လီၤ video ခါအံၤနီၢ်ကၠီ နာ်က့ ယအီသံးဒီး ယမါတထူတံၢ်မးယနီတဘျီမး နာ်က့ တၢ်မိၣ်သးထူဝဲ တၢ်မိၣ်သးထူဝဲ နာ်က့ဒီး ခဲအံၤဒုးအီလၢၤဘၣ်ဝဲ ယၤတဘၣ်လၢၤဘၣ်မး. အိၣ်လီၤကွၢ်လီၤ video ခါဒီး တနံၤညါ ကွဲးလိာ်ကွဲဟ့ၣ်က့ၤသုတၢ်သးဝံၣ်ဖိတက့ၢ်. Okay, bye bye ဟဲလီၤနီၤ.